တကိးပှၤလၢအကွၢ်တၢ်ဖိသ့ၣ်တဖၣ်, တနၤညါတမူတကိးသ့ၣ် ယအိၣ်ဒီးတၢ်ကစီၣ်တခါနီၤ, မ့ၢ်တၢ်ကစီၣ်ဒုးပလီၢ်တမူတကိး, တမူတကိးသ့ၣ်ဖဲအပူၤကွံာ်တအါသီဘၣ်နီၤ, လါထီၣ် 2 သီတလါညါအံၤန့ၣ်ဒီး လၢယိၤအကီၢ်ပူၤန့ၣ် တၢ်ကစီၣ်ဟးထီၣ်ဝဲဒၣ်တခါ, တၢ်ကစီၣ်တခါအံၤန့ၣ် တမူတကိးသ့ၣ် ပှၤယကွၢ်န့ၣ် လီၤပျံၤလီၤဖုးဒိၣ်မးနီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ် rider အိၣ်ဝဲဒၣ်တဂၤ, တၢ်လၢ rider န့ၣ်ဒီး ပှၤမ့ၢ်ပှၤလၢအဟးဆှၢတၢ်အီၣ်သ့ၣ်တဖၣ်န့ၣ်မးနီၤ. Rider တဂၤန့ၣ် တၢ်ကစီၣ်န့ၣ် တဲဝဲဒၣ်လၢပှၤဝဲန့ၣ် ပှၤမၢလီၤအီၤတၢ်အီၣ်နီၤ, ဝံၤလီၤန့ၣ်ဒီး ကဘၣ်လဲၤဆှၢဝဲဒၣ်တၢ်အီၣ် ဒီးဖဲလၢအလဲၤလၢကျဲအခါန့ၣ်ဒီး တၢ်အိၣ်သးတဂ့ၤဘၣ် တမူတကိးသ့ၣ်, မူခိၣ်စူၤကလံၤဟဲ လီဝၢ်ဒံး လီၤပျံၤလီၤဖုးဒိၣ်မး, ဘၣ်ဆၣ်သနာ်က့မၤတဘၣ်ဘၣ် ဒ်သိးပှၤမၢလီၤနၤဒီး ကဘၣ်လဲၤလီၤ, rider တဂၤန့ၣ်လဲၤလီၤ. ဖဲလၢအနီၢ်မီၤတပူၤလၢကျဲအခါန့ၣ်န့ၣ် တမူတကိးသ့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပှၤဆိကမိၣ်ဝဲဒၣ်တတုၤဘၣ် လၢအကကဲထီၣ်အသးန့ၣ်, rider တဂၤန့ၣ်ဒီး လဲၤဝဲဒၣ်လၢကျဲန့ၣ် တၢခံသၢန့ၣ် လီၤဖျးဝဲထံၣ်န့ၣ် လီၤဃံပြူၤလၢကျဲပူၤန့ၣ် ပှၤလၢဒိးမီၤတပူၤမီၤတကါလၢလဲၤတၢ်ဒီးအီၤလၢကျဲတဘိဃီန့ၣ်ဒီး တုၤလၢထံၣ်ဝဲဒၣ် rider တဂၤလီၤဃံလီၤန့ၣ် ကရီစံၣ်လီၤဝံၤလီၤန့ၣ်ဒီး လဲၤနုာ်လီၤမၤစၢၤတထံၣ်ဃီဃီလီၤ. တၢ်ကစီၣ်န့ၣ်တဲဝဲဒၣ် rider တဂၤန့ၣ် အလိၤန့ၣ် အူအီၣ်ဒီးဂၤလီၤ ခီဖျိလၢလီၤဖျးဘၣ်အီၤန့ၣ်မး ပှၤလၢအကဲဝဲဒၣ် မူလနံထံလၢ ကူၣ်ဖးသ့ၣ်တဖၣ်န့ၣ်ဒီး လဲၤနုာ်လီၤ CPR ဒ်သိးလၢလဲၤဆီၣ်အသးနါပှၢ်, ဆီၣ်ဒ်သိးလၢကမူထီၣ်က့ၤယါန့ၣ်မး, ဝံၤလီၤန့ၣ်ဒီး ကရီလဲၤဆှၢဝဲဒၣ် rider တဂၤန့ၣ် လၢတၢ်ဆါဟံၣ်တထံၣ်ဃီဃီလီၤ. သးပ့ၤနီၣ်သးလီၤမၢ်ပၢၢ် တမူတကိးသ့ၣ်, ဖဲမုၢ်ကီၢ်န့ၣ် တၢ်ကစီၣ်န့ၣ် update ထီၣ်က့ၤဝဲဒၣ်လံနီၤ လၢတဲဝဲဒၣ် rider တဂၤအံၤန့ၣ် အနီၣ်ထီၣ်က့ၤအသးလံ, ဘၣ်ဆၣ်သနာ်က့ နသံဒီးသံကွၢ်တၢ်န့ၣ် တကျၢၤဒံးဘၣ်, မၤသးဒ်သိးလၢအခိၣ်နူာ်ဘၣ်ဒိမး တမူတကိးသ့ၣ်. အဝဲအံၤန့ၣ် မ့ၢ်တၢ်ကစီၣ်ဒုးပလီၢ်တခါ တမူတကိးသ့ၣ်နီၤ, ပှၤလၢအကဲဝဲဒၣ်ယိၤတဲဝဲဒၣ် ဖူၣ်ဆ့ၣ်အိၣ်ဆၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဒုးပလီၢ်ဝဲဒၣ် ပှၤဒူဖိသဝီဖိ, ပှၤလၢအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ကိးဂၤဒဲး, တဲဝဲဒၣ်မူခိၣ်မ့ၢ်စူၤ ကလံၤမ့ၢ်ဟဲ နမ့ၢ်ထံၣ်လီဝၢ်ဒံးမျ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 းန့ၣ် မ့ၢ်သ့မ့ၢ်ဘၣ်န့ၣ် ဟးထီၣ်လၢတၢ်ချၢနီတစဲးတဂ့ၤ, ဟးအိၣ်လၢတၢ်ကဒုအလီၢ်, နမ့ၢ်ဟးဆဲးဃံသးလၢတၢ်ချၢန့ၣ် ခဲကိာ်န့ၣ် လီၤကဖျးနၤ, သ့ညီကက့ၤလီၤတမူတကိး, တၢ်အဃိသတးဒီးန့ၣ် ဟဲဒုးပလီၢ်တမူတကိး, ပှၤလၢအကဲ rider ဟးဆှၢတၢ်အီၣ်သ့ၣ်တဖၣ်န့ၣ် မ့တမ့ၢ်ပှၤလၢအဘၣ်မၤတၢ်လၢတၢ်ချၢသ့ၣ်တဖၣ်န့ၣ် မူခိၣ်မ့ၢ်စူၤလီဝၢ်, မူခိၣ်မ့ၢ်စူၤကလံၤမ့ၢ်ဟဲလီဝၢ်ဒံးသ့ၣ်တဖၣ်န့ၣ် မ့ၢ်ကဲထီၣ်အသးန့ၣ် နသုမ့ၢ်မၤတၢ်လၢတၢ်ပျီပူၤန့ၣ် မ့ၢ်သ့မး, လဲၤအိၣ်ကဒုဘၣ်စၢၤလၢတၢ်ခိၣ်ဒုးဖးလၢ်, နသုမ့ၢ်အိၣ်ဒံးလၢတၢ်ပျီပူၤန့ၣ်ဒီး နသုကမၤသးဒ်သိး rider တဂၤန့ၣ်သ့, အဝဲန့ၣ်မ့ၢ်တၢ်ကစီၣ်ဒုးပလီၢ် လၢဘၣ်သးဟဲဒုးသ့ၣ်ညါတမူတကိးတစဲးဖိလၢမုၢ်တနၤညါအံၤ, တၢ်ဘျုး.